နၤလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ပူၤခံခါသၢခါနီၤ လၢယအဲၣ်ဒိးတဲပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး မ့ၢ်ဝဲဒၣ်လၢအါဒၣ်တၢ်တက့ၢ်နီၤ လၢတၢ်ဂ့ၢ်လၢအကဲထီၣ်သးလၢရခၢၣ်အကီၢ်စဲၣ်သ့ၣ်တဖၣ်န့ၣ်လီၤ. တိခိၣ်တခါန့ၣ် ယဟံးန့ၢ်တၢ်ကစီၣ်ခဲလၢာ်နီၤ, တဟါညါယဟံးန့ၢ်ဝဲဒၣ်လၢ ဘီကီငါဝလဲန့ၣ်လီၤနီၤ. အဝဲဒၣ်တိခိၣ်တခါကွဲးလီၤဝဲဒၣ်ဖဲတနံၤညါအံၤလီၤ, 2/2/2020 နီၤ, ကွဲးဝဲဒၣ်လၢ กองทัพอารากันจะตอบโต้กองพันทหารพม่าที่ทำลายทรัพย์สินของชาวยะไข่ တဲဝဲ တဲဝဲဒၣ်လၢရခၢၣ်အသုးနီၤ ကမၤဆၢက့ၤဝဲဒၣ်ပယီၤသုးနီၤ လၢအဟဲမၤဟးဂူာ်ဟးဂီၤဝဲဒၣ်ပှၤဒူသဝီသ့ၣ်တဖၣ် အတၢ်ထူးတၢ်တီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢရခၢၣ်အသုးနီၤ ပာ်ဖျါထီၣ်ဝဲဒၣ်လၢကဒီသဒၢ ကမၤဆၢက့ၤဝဲဒၣ်ပယီၤအသုးတဖုနီၤ, ပယီၤသုးတဖုအံၤန့ၣ် တဘၣ်တၢ်သ့ၣ်ညါလီၤတံၢ်လီၤဆဲးဘၣ်, မ့ၢ်သုးအနီၣ်ဂံၢ်နီၣ်ဒွးဖဲလဲၣ် အအိၣ်တၢ်လီၢ်ဖဲလဲၣ်နီၤ တသ့ၣ်ညါလီၤတံၢ်လီၤဆဲးဘၣ်. တဲဝဲဒၣ်ပယီၤသုးတဖုအံၤန့ၣ်နီၤ ဟဲမၤထီၣ်ဝဲဒၣ်အသကဲးပဝးဖဲလါထီၣ် 1 သီမုၢ်ဃ့ၢ်လီၤတကပၤနီၤ ဟဲဒုးဝဲၢ်ဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ် တၢ်ထူးတၢ်တီၤနီၤ, ဝံၤဘျီန့ၣ်ဒီး မ့ၣ်အူန့ၣ်ဒီး အူအီၣ်ဝဲဒၣ် နုာ်လီၤဝဲဒၣ်လၢပှၤစံးပှၤနၤပူၤနီၤ, အဃိသတးန့ၣ်ဒီး အူအီၣ်ဝဲဒၣ်ယံာ်ဝဲဒၣ်တၢ်ဆၢကတီၢ် 1 နၣ်ရံၣ်ဘျဲၣ်နီၤ, ဒွဲၣ်အူထီၣ်ဝဲဒၣ်ပှၤတၢ်လီၢ်တၢ်ကျဲ လဲၤအူထီၣ်ဝဲဒၣ်လၢပှၤစံး ပှၤလီၢ်နီၤ, ပှၤဘုသ့ၣ်တဖၣ်နီၤ အူအီၣ်ဝဲဒၣ် ယဆိကမိၣ်သးကမ့ၢ်ဘုလၢပှၤပာ်ဃာ်ဝဲဒၣ်လၢပှၤဒဲပူၤ လၢဘုဖီန့ၣ်လီၤ. ဝံၤဘျီန့ၣ်ဒီး တဲဝဲတကးဒံးဘၣ် ခးသံဝဲဒၣ်ပှၤသဝီဖိဖဲန့ၣ်သ့ၣ်တဖၣ်နီၤ အကျီသၢဒုနီၤ, တၢ်လီၢ်တၢ်ကျဲဃီန့ၣ် တဲဝဲဒၣ်သဝီန့ၣ် ကိးဝဲဒၣ်လၢမယံတီၣ်နီၤ, အိၣ်ဝဲဒၣ်လၢယစ့ၣ်တီၣ်အတၢ်ပၢနီၤ လၢရခၢၣ်ကီၢ်စဲၣ်တကပၤန့ၣ်လီၤ. ကဲထီၣ်အသးဖဲ လါထီၣ် 1 သီလၢမုၢ်ဃ့ၢ်လီၤတကပၤနီၤ, 1/2/2020 န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်တိခိၣ်တခါနီၤ လၢပယီၤဟဲဝဲလီၤဒုးဝဲၢ်ဝဲဒၣ် ပှၤစံးလီၢ်နၤလီၢ်ဝံၤဘျီန့ၣ်ဒီး ခးသံဝဲဒၣ်ဒီးပှၤကျီသ့ၣ်တဖၣ်နီၤ, ရခၢၣ်သုးတဲဝဲဒၣ်လၢ ယကမၤကၣ်ကဒါက့ၤနၤ မၤမ့ၢ်ဘၣ်နီၤ. အဝဲန့ၣ်တိခိၣ်တခါနီၤ, ဒီးဆူမဲာ်ညါတခါကဒီးန့ၣ် အဝဲအံၤန့ၣ်နီၤ ကဲဝဲဒၣ် ဖဲဘီကီငါဝလဲစ့ၢ်ကီးလီၤနီၤ, ကွဲးလီၤကဒီးဝဲဒၣ်ဖဲတနံၤညါအံၤလီၤ, 2/2/2020 လၢကၠီၣ်တဲၣ်ကျိာ်တၢ်ကစီၣ်ခိၣ်တီတဲဝဲ กองทัพอารากันปะทะอย่างดุเดือดในเขตเมืองมะเซต่อง နီၤ, ယဆိကမိၣ်သးကမ့ၢ်တၢ်လီၢ်တတီၤဃီလၢ ဖဲမုၢ်ကၢၢ်ယဖးဖျါထီၣ်န့ၣ်လီၤ. တမ့ၢ်ဆိကမိၣ်ဘၣ်တတီၤဃီလီၤနီၤ, လၢပယီၤဟဲဒုးဝဲၢ်ဝဲဒၣ်ပှၤဒူသဝီဖိသ့ၣ်တဖၣ်အစံးလီၢ်နၤလီၢ်အူအီၣ်ဒီးပှၤဘုန့ၣ်နီၤ, ဖဲန့ၣ်န့ၣ် တၢ်ကစီၣ်ကွဲးအါထီၣ်ကဒီးဝဲဒၣ်လၢလါထီၣ် 1 သီနီၤ, ဖဲမုၢ်ထူၣ်ထီၣ်အဆၢကတီၢ်ခါနီၤ, ယဆိကမိၣ်သးအတၢ်န့ၣ် ကဟးထီၣ်ဆိဘၣ်စၢၤလၢန့ၣ် အတၢ်ဆၢကတီၢ်တိခိၣ်တခါန့ၣ်တလိၤဘၣ်နီၤ, အံၤတခါအံၤန့ၣ် အဝဲမၤဆၢကဒါဝဲဒၣ်လံနီၤ, ဖဲတၢ်ဆၢကတီၢ်ကဘၣ်ဖဲ 11 နၣ်ရံၣ်နီၤ, ကလုာ်ဒူၣ်လၢအစိာ်တၢ်စုကဝဲၤ ပကိးဝဲဒၣ်လၢရခၢၣ်အသုးသ့ၣ်တဖၣ်န့ၣ်နီၤ, အဝဲဒၣ် ပျဲလီၤဝဲဒၣ်အပှၤသ့ၣ်တဖၣ်န့ၣ်နီၤ, ပျဲလီၤဝဲဒၣ်အပှၤသ့ၣ်တဖၣ် လဲၤဝဲတံၢ်ဃာ်ဝဲဒၣ်ပယီၤအသုးခဲလၢာ်န့ၣ် အဂၤ 150 အိၣ်ဝဲဒၣ်လၢသဝီပူၤနီၤ, သဝီန့ၣ်ကိးဝဲဒၣ် လၢဝ့ၢ်ဃီဝံသးစူၤနီၤ, ဝ့ၢ်န့ၣ်ကိးဝဲဒၣ်လၢ မစ့ၣ်တီၣ်နီၤ, ဝံၤဘျီန့ၣ်ဒီး အဝဲဒၣ်ဝဲတံၢ်ဝဲဒၣ်ပယီၤသုးအဂၤ 150 န့ၣ်နီၤ, တၢ်ဒုးကဲထီၣ်ဝဲဒၣ် တတီၤဖိနီၤ, ခးလီၤဝဲဒၣ်သးဖဲန့ၣ်န့ၣ် ယိၤသူတၢ်ကတိၤတဲဒၣ်လၢ ปะทะกันอย่างดุเดือด နီၤ, ခးလီၤသး ဆူၣ်ဆူၣ်ကိၤကိၤလီၤနီၤ, ဒီးခးလီၤဝဲဒၣ် ခးလီၤသးဖဲစးထီၣ်ဝဲဒၣ်လၢ 11 နၣ်ရံၣ်န့ၣ် အကျိသီၣ်ဘှ့ၣ်ဝဲဒၣ်လၢမုၢ်ဃ့ၢ်လီၤ 4 နၣ်ရံၣ်နီၤ, တၢ်ဆၢကတီၢ်တဘျုးနၣ်ရံၣ်အဆၢကတီၢ်ညါနီၤ, ဒီးတဲဝဲဒၣ်လီၤလီၤဆဲးဒုး တၢ်ဘၣ်ဒိဘၣ်ထံးနီၤ, မ့ၢ်တၢ်သံတၢ်ဘၣ်ဒိလၢပယီၤတကပၤနီၤ, တဘၣ်တၢ်ပာ်ဖျါဝဲဒၣ်ဒံးဘၣ်နီၤ, ဒီးမ့မ့ၢ်လၢရခၢၣ်တကပၤခီန့ၣ်နီၤ, အကစၢ်ပာ်ဖျါထီၣ်ဝဲဒၣ်တဲဝဲ အသုးသံဝဲဒၣ်ခံဂၤ ဒီးဘၣ်ဒိဝဲခံဂၤန့ၣ်လီၤ. ယဆိကမိၣ်အဝဲအံၤန့ၣ် ကမ့ၢ်လၢပယီၤဟဲဒွဲၣ်ပှၤဒၢးပှၤလီၢ်ဝံၤဘျီဒီး အဝဲဟ့ၣ်ပလီၢ်ဝဲဒၣ် ဘၣ်အတီၤဒီးအဝဲဒၣ်လဲၤဝၢ်လီၤဆဲးဝဲဒၣ်လီၤ. ခီပညီန့ၣ် တဲဒီးမၤလီၤပှၤဒူၣ်န့ၣ်ချ့မးနီၤ. အဝဲန့ၣ်ခးဆၢဝဲဒၣ် ပယီၤတထံၣ်ဃီန့ၣ်လီၤ. ဒီးတၢ်ကစီၣ်တခါအံၤလီၤနီၤ, ဘီကီငါဝလဲန့ၣ်လီၤ, ပာ်ဖျါထီၣ်ကဒီးဝဲဒၣ်ဖဲတနံၤညါစ့ၢ်ကီးလီၤနီၤ, 2/2/2020 တဲဝဲဒၣ်လၢကၠီၣ်တဲၣ်ကျိာ် ปะทะเดือด ทหารพม่าถูกสังหาร 10 นาย နီၤ, ခးလီၤသး ဆူၣ်ဒိၣ်မးတဲဝဲနီၤ, ဒီးပယီၤသုးန့ၣ် သံဝဲဒၣ်အဂၤ 10 တဲဝဲ. ယဆိကမိၣ်သးကမ့ၢ်တတီၤဃီဖဲအဝဲလဲၤဝဲတံၢ်ဃာ်ပယီၤ 150 န့ၣ်လီၤ. တဲဝဲဒၣ်တၢ်ဒုးတဘျီညါအံၤကဲထီၣ်ဝဲဒၣ်န့ၣ် ပယီၤသုးသံဝဲဒၣ်အဂၤ 10 နီၤ, ပာ်ဖျါထီၣ်ဝဲဒၣ်ဖဲ တၢ်ဆၢကတီၢ်တခါဃီဖဲယတဲမုၢ်ကၢၢ်န့ၣ်နီၤ, 11 နၣ်ရံၣ်လၢခးလီၤသး ဝံၤဘျီန့ၣ်ဒီး အတၢ်န့ၣ်လဲၤဝံၤကဒါလၢမုၢ်ဃ့လီၤ 4 နၣ်ရံၣ် လၢသဝီတတီၤ ဖဲလါထီၣ် 1 သီ လါတဘ့ၣ်ညါအံၤလီၤ ထီၣ် 1 သီန့ၣ်လီၤ. ဒီးတုၤမ့ၢ်လၢပှၤလဲၤစ့ကွံာ်ဝဲဒၣ်တၢ်လီၢ်တၢ်ကျဲဘျီန့ၣ်ဒီး ဖဲဝ့ၢ်ကိးဝဲဒၣ်လၢမစ့ၣ်တီၤန့ၣ် ပယီၤသုးထံၣ်ဝဲဒၣ်လၢပယီၤသုးအိၣ်တ့ၢ်ဖဲန့ၣ်န့ၣ် အဂၤ 10 အိၣ်တ့ၢ်ဖဲန့ၣ်န့ၣ် အသးသမူတအိၣ်လၢၤဘၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် ရခၢၣ်သုး လၢလဲၤဝဲတံၢ်ဝဲဒၣ်ပယီၤသုးဒီးခးဝဲဒၣ်ဖဲန့ၣ်န့ၣ်လီၤ. ဒီးလၢတၢ်ဂီၤပူၤန့ၣ် ပထံၣ်ဘၣ်လၢအဝဲဒၣ် မၤန့ၢ်ဝဲဒၣ်ပယီၤအတၢ်စုကဝဲၤတနီၤ ဒီးအဃာ်ဝံချၢသ့ၣ်တဖၣ် ဒီးအနီၣ်တယၢ်ဂီၤဂီၤ ဖဲနီၣ်တယၢ်ဂီၤဂီၤခၢၣ်သးန့ၣ် ကွဲးလီၤဝဲဒၣ်ဒီးယဲၢ် လွံၢ်ခံ တၢ်တခါန့ၣ် ယတယာ်အခီပညီတဘၣ်ဘၣ် မ့ၢ်အသုးအနီၣ်ဂံၢ်နီၣ်ဒွးအလီၢ်ကျဲဃီဧါ တဲတသ့ဘၣ်. အဝဲအံၤန့ၣ်ဒီး ပကတဲပၠးက့ၤတၢ်ကတိၤလၢဖုၣ်ဖုၣ်န့ၣ် အခီပညီ စးထီၣ်အသးလၢ ပယီၤသ့ၣ်တဖၣ်အံၤန့ၣ် ပယီၤသုးတဖုအံၤန့ၣ် လဲၤဝၢ်လီၤ ဒွဲၣ်အူဝဲဒၣ် ပှၤဒူပှၤသဝီပှၤစံာ်လီၢ်နၤလီၢ်အူအီၣ်ဒီးပှၤဘုဖီ ဝံၤဘျီန့ၣ် ရခၢၣ်သုးတဲဝဲဒၣ် သးကမၤဆၢကဒါက့ၤနၤ ဝံၤဘျီန့ၣ် အဝဲဒၣ်လဲၤဝဲတံၢ်ဝဲဒၣ်ပယီၤတပျၢ်ဃီလီၤ. လၢသဝီတဖျၢၣ်အပူၤ ပယီၤသုးန့ၣ် ကအိၣ်ဝဲဒၣ်အဂၤ 150 တဲဝဲ ဝံၤဘျီန့ၣ်ဒီး တၢ်ဒုးကဲထီၣ်ဝဲဒၣ် စးထီၣ်လၢ 11 နၣ်ရံၣ်တုၤဝဲဒၣ်လၢမုၢ်ဃ့လီၤ 4 နၣ်ရံၣ် ဒီးလၢရခၢၣ်တကပၤဃီန့ၣ် သံခံဂၤဘၣ်ဒိခံဂၤ ဒီးတုၤမ့ၢ်လၢလဲၤစ့က့ၤတၢ်လီၢ်ဝံၤဝဲ ဖဲတၢ်ဒုးဝံၤဘျီန့ၣ် ဒီးပယီၤသုးန့ၣ် သံတ့ၢ်ဝဲဒၣ်ဖဲန့ၣ်အဂၤ 10 န့ၣ်လီၤ. အဝဲအံၤန့ၣ်လၢ ရခၢၣ်ကီၢ်စဲၣ်တကပၤ လၢတၢ်ဘၣ်ဂံာ်ဂူာ်ကဲထီၣ်အသးဒီးပယီၤထီဘိတဘီယူၤဃီလီၤ. ဖဲအပူၤကွံာ်န့ၣ် ရခၢၣ်အသုးခိၣ်နီၤ တဲလီၤဝဲဒၣ်ဒ် တဲဝဲဒၣ်လၢစးထီၣ်ကမၤဝဲဒၣ်တၢ်ပတုာ်တၢ်ခး ဒီးပယီၤသုး တၢ်ဆၢကတီၢ်န့ၣ် 2 လါအတီၢ်ပူၤ စးထီၣ်ဝဲဒၣ်လၢ January ကတုၤဝဲဒၣ်လၢလါ February လၢာ် ဘၣ်ဆၣ်သနာ်က့ တဲဝဲ ဖဲလၢမၤတၢ်ပတုာ်တၢ်ခးအခါန့ၣ် တၢ်ဆၢကတီၢ်ဖဲ 1 လါအတီၢ်ပူၤဒံးလီၤ တဲဝဲ ဘၣ်သဂၢၢ်လိာ်သးဒီးပယီၤအဘျီ 70 ညါန့ၣ်လီၤ. 1 လါတီၢ်ပူၤအဘျီ 70 န့ၣ် အခီပညီတနံၤန့ၣ် နပတုာ်လိာ်သးဒီးပယီၤခံဘျီဘျဲၣ်ညါ ခံဘျီဘျဲၣ်ညါ အဃိသတးဒီးန့ၣ် တၢ်မုာ်တၢ်ခုၣ်တကဲထီၣ်ညီညီဒံးဘၣ်. ဒီးအသုဝဲသ့ၣ်တဖၣ်န့ၣ် ဒ်တဲဝဲဒၣ်လၢကမၤဆၢပယီၤအသိးမၤဝဲဒၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ရခၢၣ်တခီအတၢ်ဟူးတၢ်ဂဲၤန့ၣ်လီၤ. ဝံၤဘျီန့ၣ် ပကဟဲက့ၤကွၢ်ကဒါက့ၤလၢတၢ်အိၣ်ဆူၣ်အိၣ်ချ့တကပၤနီၤ ဘၣ်ဃးဒီး coronavirus တခါ တနံၤညါအံၤ လၢယိၤအတၢ်ကစီၣ်တခါကိးဝဲဒၣ်လၢ TV Pool Online နီၤ tvpoolonline.com အဝဲဒၣ်ကွဲးလီၤဝဲဒၣ်တၢ်ကစီၣ်လၢဒ်အံၤနီၤ ကွဲးလီၤဝဲဒၣ်ဖဲ 2 2 2020 ကွဲးလီၤဝဲဒၣ်တၢ်ဆၢကတီၢ်ဖဲ 7 နၣ်ရံၣ် 22 ပနံးနီၤ အခီပညီဖဲ 1 နၣ်ရံၣ်အပူၤကွံာ်အံၤလီၤ. တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ်တဲဝဲ สุดยอดหมอไทย ค้นพบยารักษาผู้ป่วยไวรัสโคโรนาที่แรกของโลก နီၤ တဲဝဲဒၣ် မုၢ်နီၢ်ကနၤကျိာ် ကၠီၣ်တဲၣ်အကသံၣ်သရၣ် တဲဝဲဃုထံၣ်ဝဲဒၣ်ကသံၣ်လၢအကူစါ corona အတၢ်ဆါ တိခိၣ်ကတၢၢ်တတီၤလၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ်လီၤ. အဝဲန့ၣ် ယိၤအတၢ်ကစီၣ်ကွဲးဖျါထီၣ်ဝဲဒၣ်ဒ်န့ၣ် နီၤ ကွဲးကဒီးဝဲဒၣ်ဆူမဲာ်ညါတဲဝဲဒ်သိးဒီးပသ့ၣ်ညါအသိး coronavirus အတၢ်ဆါန့ၣ် နီၤ ကတၢၢ်ထီၣ်မၤထီၣ်ကံထီၣ်ကၠးပှၤကညီလၢကီၢ်တဘျုးဘ့ၣ်ညါ အဃိသတးဒီးန့ၣ်ဒီးထံကီၢ်သ့ၣ်တဖၣ်န့ၣ် နီၤ ကဘၣ်တူၢ်လိာ်ကျိၣ်တူၢ်လိာ်စ့ တူၢ်လိာ်အတၢ်ဆၢကတီၢ်သ့ၣ်တဖၣ်လၢကဘၣ်ဒီသဒၢလီၤက့ၤအပှၤထံဖိကီၢ်ဖိ နီၤ ဒီသဒၢလီၤက့ၤအပှၤထံဖိကီၢ်ဖိအခူအဝ့ၢ် ဒ်သိးဒီးသုတဘၣ်ဒီးတၢ်ဆူးတၢ်ဆါ coronavirus တဂ့ၤအဂီၢ် ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်ပဒိးန့ၢ်ဘၣ်တၢ်ကစီၣ်အမုာ်လၢကီၢ်ကၠီၣ်တဲၣ် တၢ်ဆါဟံၣ်တဖျၢၣ်ပကိးဝဲဒၣ်လၢ โรงพยาบาลราชวิถี အဝဲန့ၣ်ကဲဝဲဒၣ်တၢ်ဆါဟံၣ်တဖျၢၣ်အိၣ်လၢဘီကီးပူၤ အိၣ်တဘူးတယံၤလိာ်သးဒီး อนุสาวรีย์ชัย ဘၣ် ကသံၣ်သရၣ်ဖဲန့ၣ်န့ၣ် တဲဝဲဒၣ် ဃုထံၣ်န့ၢ်ဝဲဒၣ် ကသံၣ်လၢကကူစါယါဘျါဝဲဒၣ်ပှၤဘၣ် coronavirus အတၢ်ဆါသ့ၣ်တဖၣ် တဲဝဲဒၣ် နမ့ၢ်ဒိးန့ၢ်ဘၣ်ကသံၣ်တခါအံၤန့ၣ် နတၢ်ဆါန့ၣ် ကလီၤကဆှၣ်ထီၣ်က့ၤဝဲဒၣ်လၢ 48 နၣ်ရံၣ်အတီၢ်ပူၤ အခီပညီ လၢတၢ်ဆၢကတီၢ် 2 သီအတီၢ်ပူၤ နကကိညၢ်ထီၣ်က့ၤသပှၢ်ကတၢၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကီၢ်ကၠီၣ်တဲၣ်အိၣ်ဆူၣ်အိၣ်ချ့အ ministry ပာ်ဖျါထီၣ်ဝဲဒၣ် ယိၤကိးဝဲဒၣ်လၢ กระทรวงสาธารณสุข တဲဝဲဒၣ်လၢကသံၣ်သရၣ်တဒူၣ်ညါအံၤ အိၣ်ဝဲဒၣ်လၢ ราชวิถี အတၢ်ဆါဟံၣ် အဝဲဒၣ်ဃုထံၣ်ဝဲဒၣ်ကသံၣ်သ့ၣ်တဖၣ် လၢ ကကူစါယါဘျါက့ၤဝဲဒၣ် အ corona အ virus အံၤနီၤ, ဒ်သိးဒီးယတဲမုၢ်ကီၢ်န့ၣ် ကကိညၢ်ထီၣ်က့ၤဝဲဒၣ်လၢ 48 နၣ်ရံၣ်အတီၢ်ပူၤန့ၣ်လီၤ. ကသံၣ်ကသီလၢသူဝဲဒၣ်န့ၣ် တဲဝဲဒၣ်မ့ၢ်ဝဲဒၣ်ကသံၣ်လၢအဒီသဒၢဝဲဒၣ်ပှၤဘၣ် HIV အတၢ်ဆါ, ခီပညီကသံၣ်သ့ၣ်တဖၣ်န့ၣ် အိၣ်ပာ်စၢၤလံ, ကသံၣ်လၢအဒီသဒၢ HIV အတၢ်ဆါ ဝံၤဘျီန့ၣ် နဘၣ်သူတွဲဒီးကသံၣ်လၢအဒီသဒၢယိၤကိးဝဲဒၣ် ไข้หวัดใหญ่ ပှၤဘၣ်သမုၣ်အတၢ်ဆါတခါ, ကသံၣ်ခံခါန့ၣ် တဲဝဲဒၣ်နဘၣ်သူတွဲ, ဒီးကသံၣ်ခံခါအံၤန့ၣ် ကသံၣ်သရၣ်လၢအဃုထံၣ်ဝဲဒၣ် ဒီးမၤဘၣ် ပကတဲယၤလဲၣ် ဒုးကဲထီၣ်က့ၤဝဲဒၣ်ကသံၣ်လၢအသီတခါလၢကကူစါက့ၤဝဲဒၣ် corona အ virus အံၤန့ၣ် ကသံၣ်သရၣ်ခံဂၤန့ၣ် တိခိၣ်တဂၤကိးဝဲဒၣ် အမံၤဝဲဒၣ်လၢ เกรียงศักดิ์ อติพรวณิช အဝဲဒၣ်ကဲဝဲဒၣ်ကသံၣ်သရၣ်လၢအိၣ်ဒီးတၢ်သ့တၢ်ဘၣ်လၢ โรงพยาบาลราชวิถี ဒီးခံဂၤတဂၤ အကဲဝဲဒၣ်ကသံၣ်သရၣ်မံၤဝဲဒၣ်လၢ สืบสาย คงแสงดาว အဝဲဒၣ်မ့ၢ်စ့ၢ်ကီးပှၤလၢအသ့အဘၣ်လၢ ราชวิถี အတၢ်ဆါဟံၣ်တဂၤစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ် လၢပကတဲမးလၢကဲဝဲဒၣ်တၢ်ကစီၣ်ဂ့ၤ လၢတရူးကီၢ်သနာ်က့ လီၤဂာ်ဘၣ်ယၤအသုဝဲန့ၣ် ဂုာ်ကျဲးစၢးဝဲဒၣ် ဟ့ၣ်လီၤဝဲဒၣ်အကသံၣ်သရၣ်သ့ၣ်တဖၣ်န့ၣ် အတၢ်ဆၢကတီၢ်လၢသုကဘၣ်ဟးဃုကသံၣ်လၢအကယါဘျါဝဲဒၣ် coronavirus အတၢ်ဆါတခါအံၤန့ၣ် လိၤလိၤ လၢအပူၤကွံာ်န့ၣ်ဒုး ပှၤသူကသံၣ်လၢ အခီပညီနဘၣ်မတၤဒ်လဲၣ် ပှၤဒုးအီၣ်နၤတၢ်တခါန့ၣ် အဘျါက့ၤဒီးအဘျါက့ၤဒီဒူၣ်ညါလံ, ကိညါထီၣ်က့ၤဒီဒူၣ်ညါလံ. ဘၣ်ဆၣ်သနာ်က့တၢ်တခါအံၤန့ၣ် မ့ၢ်ဝဲဒၣ်ကသံၣ်လၢအယါဘျါဝဲဒၣ် coronavirus လိၤလိၤန့ၣ်လီၤ. အဝဲအံၤဒီးယဆိကမိၣ်လၢမ့ၢ်ဝဲဒၣ်တၢ်ကစီၣ်လၢအဂ့ၤတခါ လၢပှၤလၢအဘၣ်တၢ်ဆူးတၢ်ဆါသ့ၣ်တဖၣ် တၢ်ဘၣ်ယိၣ်ဘၣ်ဘီန့ၣ် ကလီၤစှၤဝဲတစဲးဖိ, ဘၣ်မနုၤအဃိသတးလဲၣ် တၢ်ဆါတခါအံၤ လီၤဂာ်ဘၣ်ယၤလၢအိၣ်လၢနကံၢ်ပူၤဒွဲပူၤတယံာ်ဘၣ်, တယံာ်ဘၣ်အိၣ်အသီတအါဘၣ် ပှၤလၢအနာ်သ့ၣ်တဖၣ်န့ၣ်ထွဲလီၤ. ဘၣ်နၤချ့နထွဲးချ့, အဃိသတး ကသံၣ်လၢ ပှၤဃုထၢထီၣ်ဝဲဒၣ် ပှၤဃုဒုးကဲထီၣ်ဝဲဒၣ် အိၣ်မ့ၢ်ချ့ဒီးမ့ၢ်တၢ်ဂ့ၤစ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိခံခါသၢခါ လၢဒုးသ့ၣ်ညါတမူတကိး လၢမုၢ်တဟါညါအံၤန့ၣ်လီၤ. ပာ်ဖျါထီၣ်ဆိဘၣ်ယဲပှဲၤအံၤလီၤ. တၢ်ဘျုးလီၤ.